ကညီဖိလၢထံချၢကီၢ်ချၢမုၢ်ကထံလီၢ်ကီၢ်ပူၤမ့ၢ်ဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်သုးခိၣ်သးကညီဖိအတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. တနံၤအံၤန့ၣ် ဒီးတနၤအံၤန့ၣ် သုးခိၣ်သးကညီဖိတဲသကိးသးဒီး လၢကီၢ်ရ့ၣ်ဘျံးဒဝဲၢ် ပိာ်မုၣ်ကရၢခိၣ် အတဲယၤဒ်အံၤ ကဒုးအိၣ်ထီၣ်ဝဲဒၣ် ပိာ်မုၣ်ကရၢလၢပယီၤဖိကိးလၢယဲမ့ၢ်မး ပိာ်မုၣ်ကရၢအသုး ဒီးသုးခိၣ်သးကညီဖိဆီၣ်ထွဲအီၤလီၤ. လၢမုၢ်မဆါတနံၤညါအံၤန့ၣ် ပထံၣ်ဘၣ်လၢဆီဖါတဖၣ်န့ၣ် အိၣ်အိၣ်မုာ်တသ့ဘၣ်. ပကထံၣ်ဘၣ်က့ၤလၢမုၢ်မဆါတနံၤညါအံၤန့ၣ် ဆီမိၢ်အိၣ်အိၣ်ထီၣ်က့ၤမၤမုာ်တသ့ထီၣ်က့ၤလီၤ. အဃိန့ၣ်ဒီးသုးခိၣ်သးကညီဖိတဲန့ၣ် ပိာ်မုၣ်ကရၢခိၣ်န့ၣ် မၤကတၢၢ်ကီး နမ့ၢ်ဒုးအိၣ်ထီၣ်ဝဲဒၣ် ဒီးသုး ပိာ်မုၣ်အသုးန့ၣ် လၢထံချၢကီၢ်ချၢတၢ်ကဆီၣ်ထွဲသုလီၤ. တမ့ၢ်ဘၣ်ကွၢ်လၢမုၢ်မဆါတနံၤညါန့ၣ် ပှၤပိာ်လံာ်ပိာ်ခွါတဖၣ်န့ၣ် တန့ကျဲအီသံးအီမ့ၤသူကသံၣ်မူၤဘှီးဝဲန့ၣ် တၢ်အိၣ်အိၣ်ထီၣ်မုာ်တသ့ထီၣ်လၢၤဘၣ်. တမ့ၢ်ဘၣ်ကွၢ်လၢမုၢ်မဆါတနံၤညါအံၤန့ၣ် တၢ်ပၢၢ်ဆၢပှဲၤဒၣ်န့ၣ် 70 လံ. အဃိန့ၣ် ခီဖျိလၢ ဆီဖါအိၣ်အိၣ်ထီၣ်အါတလ့လံအဃိန့ၣ် မုာ်တသ့ထီၣ်လၢၤဘၣ်. အဃိန့ၣ် ပကထံၣ်ဘၣ်က့ၤလၢဒၣ်ဆီမိၢ်အိၣ်အိၣ်ထီၣ်က့ၤမၤမုာ်တသ့ထီၣ်က့ၤလီၤ. အဃိန့ၣ်ဒီး ယတဲန့ၣ်ပိာ်မုၣ်ကရၢခိၣ်န့ၣ် ဂုာ်ကျဲးစၢးဒုးအိၣ်ထီၣ်က့ၤအီၤ, နမ့ၢ်ဒုးအိၣ်ထီၣ်န့ၣ် လၢထံချၢကီၢ်ချၢဒၣ်လဲာ်န့ၣ် ကဆီၣ်ထွဲမၤစၢၤနၤလီၤ. တၢ်ဂ့ၢ်ခံခါတခါန့ၣ် ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ပှၤအီၣ်ဘၣ်အီဘၣ် ပှၤကျိာ်ဒိၣ်ကျိာ်ဒိၣ်စ့န့ၣ် မ့ၢ်ဒၣ်ပၢပြး မ့ၢ်ဒၣ်ပဒိၣ်လီၤ. အဃိန့ၣ် သုးခိၣ်သးကညီဖိအ့ၣ်ဒိးဟ့ၣ်ကူၣ်ဟ့ၣ်ဖးဘၣ်ဝဲဒၣ် ပခိၣ်ပနၢ်လၢဒၣ်အဖီၣ်တၢ်စုကဝဲၤလၢအမ့ၢ်သုးခိၣ်သုးနၢ်တဖၣ်န့ၣ် ခီဖျိလၢသုကလုၢ်အီၣ်သုသုးမုၢ်သံၣ်ဘိမ့ၢ်ဂ့ၤန့ၣ် ဂုာ်ကျဲးစၢးမၤအီၣ်ယၤဟီ ဖဲတၢ်စ့အိၣ်ဒီးတၢ်လၤအိၣ်ဒီးသုန့ၣ် ဂုာ်ကျဲးစၢးလုၢ်အီၣ်ပှၤသုးဖိ လုၢ်အီၣ်သူၣ်ဒူ တမ့ၢ်ဘၣ်ကွၢ်လၢတၢ်ခိတၢ်သွဲလၢသုကလုၢ်အီၣ်သူၣ်ဒူန့ၣ် တန့ၢ်လၢၤဘၣ်, တအိၣ်လၢၤဘၣ်. လၢအပူၤကွံာ်န့ၣ် သုးခိၣ်သးကညီဖိပာ်လီၤဘၣ်ဃးဒီးသုးခိၣ်စီၤဘှါအဂ့ၢ်န့ၣ် ခီဖျိလၢဒၣ် သုးခိၣ်သးကညီဖိကဃုဃိာ်ထုသ့ၣ်ညါဝဲဒၣ် တၢ်မ့ၢ်တၢ်တီဘၣ်အဃိန့ၣ်ဒီး ခဲကနံၣ်ကဲထီၣ်ဝဲဒၣ်လၢတၢ် ဒီးသုးခိၣ်သးကညီဖိနၢ်ဟူဘၣ်က့ၤတၢ်ကစီၣ်လၢအမ့ၢ်ဝဲလၢတၢ်မ့ၢ်တၢ်တီန့ၣ်လီၤ. မ့ၢ်သုးခိၣ်သးကညီဖိတဲဘၣ်သုးခိၣ်စီၤဘှါဒ်အံၤလီၤ. နတၢ်ရဲၣ်တၢ်ကျဲၤန့ၣ် မ့ၢ်တၢ်ရဲၣ်တၢ်ကျဲၤလၢအဂ့ၤကတၢၢ်လီၤ. ဒ်နတၢ်တိာ်အိၣ်ဒီးထံဖိကီၢ်ဖိဒီးသူၣ်ဒူတဖၣ်န့ၣ် သုးခိၣ်သးကညီဖိဆီၣ်ထွဲတၢ်လီၤ. မၤအီၣ်လၢအဂ့ၤကတၢၢ် ဒ်သိးဒီးနသုးမုၢ်သံၣ်ဘိမ့ၢ်ဂ့ၤ, နတံၤဖိပျဲၢ်ဖိမ့ၢ်ဂ့ၤ, နခိၣ်နနၢ်ကအီၣ်ဘၣ် ပိာ်ထွဲနခံန့ၣ် ဂုာ်ကျဲးစၢးလၢအဂ့ၤကတၢၢ်. အခဲအံၤမးဒီးသုးခိၣ်သးကညီဖိနၢ်ဟူဘၣ်က့ၤနဂ့ၢ်နကျိၤ, ဒီးမ့ၢ်သးသးခုစံးဘျုးဘၣ်သုးခိၣ်စီၤဘှါန့ၣ်လီၤ. အဃိန့ၣ်ဒီး ဒ်သိးဒီး တၢ်သ့ၣ်ညါနၢ် ခီဖျိလၢသုးခိၣ်သးကညီဖိ တၢ်နၢ်ပၢၢ်စှၤဒီးတၢ်ဃုဃိာ်ထံသ့ၣ်ညါတလီၤတံၢ်လီၤမံဘၣ်အဃိန့ၣ်ဒီး ဒ်ကဲထီၣ်ဝဲဒၣ်သုးခိၣ်သးကညီဖိတၢ်ဂ့ၢ်ကီန့ၣ်လီၤ. ဘၣ်ဆၣ်ဒီး သုးခိၣ်စီၤဘှါအတၢ်ဂ့ၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢအကျဲၤဝဲဒၣ်လၢအဂ့ၤကတၢၢ်လီၤ. ဘၣ်ဃးလၢသ့ၣ်ဖိဝၣ်ဖိအဂ့ၢ်န့ၣ် ဒ်သိးဒီးထံဖိကီၢ်ဖိမ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, သူၣ်ဒူမ့ၢ်ဂ့ၤန့ၣ် ကအီၣ်ဘၣ်ဖိလိာ်ဖိလိာ်အဃိန့ၣ် အဝဲဂုာ်ကျဲးစၢးဝဲဒၣ် ကျဲၤဝဲဒၣ်လၢအဂ့ၤကတၢၢ်လီၤ. အဃိန့ၣ်ဒီး ပဆီၣ်ထွဲဘၣ်သုလၢလၢပှဲၤပှဲၤလီၤ. ဒ်သိးဒီးသူၣ်ဒူမ့ၢ်ဂ့ၤ, ပှၤသုးဖိမ့ၢ်ဂ့ၤ, ပခိၣ်ပနၢ်မ့ၢ်ဂ့ၤန့ၣ် ကအီၣ်ဘၣ်အီဘၣ် ဒီးကကူဘၣ်ကၤဘၣ်လၢလၢပှဲၤပှဲၤအဂီၢ်န့ၣ် ဆီၣ်ထွဲနၤလီၤ. ပထံၣ်ဘၣ်လၢမုၢ်မဆါတနံၤအံၤန့ၣ် ပှၤလၢအီၣ်ဘၣ်အီဘၣ် ပှၤလၢအကဲဒိၣ်ကဲပှၢ်န့ၣ် မ့ၢ်ဒၣ်ပၢပြးလၢအမ့ၢ်ဝဲဒၣ်ပဒိၣ်န့ၣ်လီၤ. အဃိန့ၣ်ဒီးသုးခိၣ်သးကညီဖိအဲၣ်ဒိးတဲတၢ် ဘၣ်ဆၣ်ဒီးသုးခိၣ်သးကညီဖိအဲၣ်ဒိးတဲဒ်အံၤလီၤ. တၢ်ခံခီယၢ်ခီန့ၣ် ကဘၣ်ဆီၣ်ထွဲမၤစၢၤလိာ်သးလီၤ. တမ့ၢ်တဆီၣ်ထွဲမၤစၢၤလိာ်သးဘၣ်န့ၣ် တၢ်ဃူတၢ်ဖိးတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် တၢ်ပၢၢ်ဆၢအံၤန့ၣ် အနံၣ် 70 တကးဘၣ်န့ၣ် ကလဲၤတဆူမဲာ်ညါအနံၣ်ဒၣ်ကယၤဒံး. သုးခိၣ်သးကညီဖိသံက့ၤလၢပျုၤကီၢ်သၢဘျီဟးက့ၤဒၣ်လဲာ်န့ၣ် တၢ်ပၢၢ်ဆၢအံၤတန့ၢ်ဒီးတမၤနၢၤတၢ်ဘၣ်. ခီဖျိလၢတၢ်နၢ်ပၢၢ်လိာ်သးကဒဲကဒဲစှၤဒီး တၢ်တဆီၣ်ထွဲမၤစၢၤလိာ်သးဘၣ်အဃိန့ၣ်လီၤ. သုးဒီးသုးဒီးလဲၤဒီးဝဲအကျိၤအကွာ်ဒီးဝဲ ပၢပြးဒီးပၢပြးလဲၤဒီးဝဲအကျိၤအကွာ်အဃိန့ၣ် တၢ်ကွၢ်ဒိၣ်ဆံးဒီးအသးအဃိန့ၣ် တၢ်ပၢၢ်ဆၢယံာ်ဝဲထၢဝဲလၢဒၣ်အနံၣ် 70 အတီၢ်ပူၤန့ၣ်လီၤ. သုးခိၣ်သးကညီဖိတဲဒၣ်ပှဲၤလီၤ. မ်ယွၤအိၣ်ဒီးသု မ်ယွၤကဆိၣ်ဂ့ၤဘၣ်သုထီဘိတက့ၢ်.